ကဲ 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 ခဲဒုး အိၣ်လီၤကါလီၤဝံၤလံ ဝံၤဒီးပှီၤပှီၤလံ. ပှၤဖဲဝံၤပှၤဒီး တၢ်ခီနၢကိးဘိက့ၤအီၤလီၤဒီး ကအိၣ်တခိၣ်ဒီး ကိးဘိက့ၤဝံၤဒီးလၢခီဒ်လၢထၢၣ်ဒီး တၢ်ကိးဘိက့ၤအီၤလီၤဒီး ထံကၠီၤဧၢ ကဲလံ ကဲလံဝဲ ဝံၤပှၤတၢၢ်အီၤ ဝံၤပှၤတၢၢ် တၢ်ခီနၢကိးဘိက့ၤအီၤလီၤနီၤ. ပျံၤဖုၣ်ယၤ ကဲပာ်လီၤမူလီၤကဲ ကဲဝဲဒၣ်အိၣ်လီၤ ready လံ. ကဲဝံၤဒီး ဝံၤဒီးပှီၤပှီၤလံလၢန့ၣ် ကဲဝံၤလၢန့ၣ် ကဲသီဂီၤဒံး ဟးဒီးဝဲတဲဂၤတဲဂၤတဲ ဝံၤအီၤလံဝဲန့ၣ် ဝံၤအီၤဂၤလံ. အဒီးအိၣ်လီၤပထံၣ်လီၤ. ဝဲတဂၤတဂၤလၢဝံၤဒီး အဟ့ၣ်ဒီး အဟ့ၣ် အိၣ်ဒံးဝဲ လီၤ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  ကိးဘိက့ၤလီၤကိးဒဲးလီၤ မၤမ့ၢ်ဘၣ်လီၤလဲၣ်. ဝဲ ပထံၣ်ဂီၤ ကိးဘိက့ၤဒီဖှဲးလီၤဒီး အဃၢဃၢ ပှၤသ့ၣ်ညါဘၣ်လီၤ. ဝဲ ပှၤထံၣ်သူကိးဖှဲး အမ့ၢ် ပှၤထံၣ်အီၤပၠး ဝဲ ကိးဘိက့ၤအီၤလီၤဒီး ကိးဘိက့ၤအီၤလီၤဒီး တဂၤတဝံၤနီၤ, မုၢ်ဆိလၢဘီကိးဘိပဲာ်ယၤလံနီၤ, ကဲဝဲဒၣ်အိၣ်လီၤက့ၤလီၤဘျီဒုး, ကဲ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 , ဝံၤဒီးဒုးဝံၤဒီးဒုးဝံၤဒီးလၢနဂၤဒီး, ကိးဘိက့ၤအီၤလီၤဒီး, တဘုအီၤလီၤဒီး, ယီၤ ကဲ တၢ်ဘျုးဖုကိးဒဲးလီၤ, ပှၤမူတစံဖိဒီး ပကမၤကတၢၢ်ဖဲလၢပကက့ၤလီၤ ပြဲးပြဲး, တၢ်ဘျုးဘၣ်ဘျုး ပှၤလၢကွၢ်ဟ့ၣ်ဂံၢ်ဘါနီၤ, တၢ်ဘျုးဖးဒိၣ်, ကၢ်သၢတၢ်မူသီတဘဲဒီး